ဆၢကတီၢ်န့ၣ် ယစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤပာ်မူဒံးယၤ, ဒီးကတီၢ်ဒီးနၣ်ရံၣ်ခဲအံၤ လၢကစၢ်ယွၤအဘျုးတၢ်ဆၢအဃိသတးဒီး ဟဲဒီးအုၣ်ဘၣ်ယသးလီၤ. မ့ၢ်အဂ့ၢ်ဒ်လဲၣ်န့ၣ် လၢပသရိာ် ဆီသံၣ်သီတၢ်အိၣ်ဖှိၣ်သရိာ်ဖဲန့ၣ် အုၣ်ဘၣ်သးခဲတဘျီန့ၣ် မ့ၢ်ဝဲဒၣ်ခံဘျီတဘျီ, ဒီးယသးခုဒိၣ်မးလီၤ. ယတဘျီန့ၣ် ယသးခုဒ်လဲၣ်မး ယတသ့ၣ်ညါ, ယအၢၣ်လီၤတၢ်ဒီးကစၢ်ယွၤ, ယတဲဒ်အံၤ ကစၢ်ယွၤဧၢ, နမ့ၢ်ဘၣ်ဘျါယတၢ်ဆူးတၢ်ဆါန့ၣ် ယကမၤလၤကပီၤနၤဒီး ယကကဲထီၣ်ဒံးပှၤအုၣ်သးလၢနဂီၢ်, ဒီးခဲအံၤန့ၣ် တၢ်ဆူးတၢ်ဆါမ့ၢ်တဘျါဂ့ၤဂ့ၤသနာ်က့န့ၣ် လၢကစၢ်ယွၤအဘျုးတၢ်ဆၢအဃိသတးဒီး ယဟဲဆၢထၢၣ်ဒီးအုၣ်ဘၣ်ယသးလၢ ကစၢ်ယွၤအတၢ်လုၢ်ဟံၣ်စီဆှံဒီးလၢယွၤအပှၤဂီၢ်မုၢ်သ့ၣ်တဖၣ်အမဲာ်ညါအဃိသတးဒီး ယအိၣ်ဒီးတၢ်နာ်သပှၢ်ပှၢ်လၢ ကစၢ်ယွၤန့ၣ် ကမၤဘျါကွံာ်န့ၣ် အဃိသတး ယစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး အဆိကတၢၢ်န့ၣ် စံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိးစံးဘျုးဘၣ်စ့ၢ်ကီးဒံး လီၤဆီဒၣ်တၢ်ပခရံာ်တၢ်အိၣ်ဖှိၣ် ဖိဒိၣ်ခွါသရၣ်ဒိၣ် ဒီးပှၤမၤသကိးတၢ် စးလၢဒိၣ်ကတၢၢ်တဂၤ ဒီးပဒါဆံးကတၢၢ်တဂၤ လၢကတီၢ်ဒီးနၣ်ရံၣ်ခဲအံၤလၢအဝဲသ့ၣ်တဖၣ် ဟ့ၣ်ယၤတၢ်ခွဲးတၢ်ယာ် လၢဘၣ်ကတိၤ ဘၣ်အုၣ်သးလၢကတီၢ်ဒီးနၣ်ရံၣ်ခဲအဃိသတး ယစံးဘျုးဘၣ်အီၤ, ယစံးဘျုးဘၣ်အဝဲသ့ၣ်တဖၣ်ဒိၣ်မးစ့ၢ်ကီးန့ၣ်လီၤ. စံးဘျုးတၢ်အိၣ်ဖှိၣ်ဒီဖုလီၤ. စံးဘျုးဘၣ်အဝဲသ့ၣ်တဖၣ်ဒိၣ်မးန့ၣ်လီၤ. ဒ်န့ၣ်အသိးယစံးဘျုးဘၣ်စ့ၢ်ကီးလၢ ပတၢ်ကဟဲတဘျီညါအံၤ ခီဖျိလၢတၢ်ဆူးတၢ်ဆါအဃိသတးန့ၣ် ဒီးပအိၣ်တၢ်လီၢ်န့ၣ် တၢ်ဒုးတၢ်ယၤ, နကဟဲတဘျီဘျီဒီးတမ့ၢ်တၢ်ညီဘၣ်, နကက့ၤတဘျီဘျီဒီးတမ့ၢ်တၢ်ညီဘၣ်. ဘၣ်သနာ်က့ဒီးလၢကစၢ်ယွၤအဘျုးတၢ်ဆိၣ်ဂ့ၤအဃိသတးဒီး ယဘါထုကဖၣ်လီၤ ကစၢ်ယွၤဧၢ, မ့ၢ်ဘၣ်နသးလၢယကဘၣ်ဟဲကူစါယသးန့ၣ် မုၢ်နံၤလၢယဟဲဝဲအံၤန့ၣ် တၢ်တံာ်တာ်သုတအိၣ်တၢ်နီတမံၤတဂ့ၤ. နမ့ၢ်သးဟဲတဘျီဘျီန့ၣ် ကျိမသီၣ်ဝဲ နဟဲတဘူၣ်လၢၤဘၣ်, ပှၤဟဲဆှၢနၤန့ၣ် ပှၤဟဲဆှၢနၤတဘူၣ်လၢၤဘၣ်. အဃိသတးန့ၣ် ပဟဲအနံၤန့ၣ် တၢ်ခဲလၢာ်ဘၣ်လီၤဘၣ်စးဝဲအဃိဒီး စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးစ့ၢ်ကီးန့ၣ်လီၤ. ဒ်န့ၣ်အသိး ပဟဲလၢကျဲဒီး ယဲယသရၣ်ဂၤန့ၣ် အဝဲအိၣ်လၢအ့အ့ဆ့ဆ့လီၤ. ဟဲလၢကျဲဘီ တၢ်ကလဲၤအိၣ်ဝဲဖဲလဲၣ်ဘီ ဆဲးဖိ ဆဲးဝဲဖိဘီ ဆဲးသရၣ်သးဒံ ယဲယနၢ်ဟူန့ၣ် အိၣ်လၢယကပၤဒီးယနၢ်ဟူအဃိသတးန့ၣ် ဆဲးဒၣ်ဒ့ခွါသရၣ်သးဒံ ဒ့ခွါသရၣ်သးဒံဘီ အတၢ်တဲသးဟံၣ်န့ၣ် ပှၤအိၣ်သ့ကဘၣ် 30 40 ညါ ယတဲမ့ၢ် 30 40 ဘီဒုး 30 40 ဘီဒုး ဂၤ တကဲကဲစီဒီး ယတၢ်ဆါကဲစီဘၣ်န့ၣ် ပှၤအါအါဂီၢ်ဂီၢ်ဒ်န့ၣ်ဘီအိၣ်အီၤဂၤစံးတပ့ၤဘၣ်. လီၤအဝဲဆဲးကဒီး ယတဲယအဲၣ်ဒိးလဲၤအိၣ်လၢတၢ်မၤဂ့ၤမၤစၢၤဟံၣ်လီၤန့ၣ် ပှၤကါအဃိသတးန့ၣ် တဘျီ အဝဲဆဲးဝဲဒၣ်လၢပတၢ်မၤဂ့ၤမၤစၢၤပှၤနဲၣ်တၢ် ဘျီအဝဲတဲဟဲအိၣ်သ့မးဒီး ဟဲအိၣ်သ့ဒီး အဃိသတးန့ၣ် ယစံးဘျုးဘၣ်စ့ၢ်ကီးပဖိဒိၣ်မုၣ်သရၣ်မုၣ် လၢအမ့ၢ်ဒၣ် သရၣ်မုၣ်ပှၤ တၢ်မၤဂ့ၤမၤစၢၤပှၤနဲၣ်တၢ် ဒီးပဟဲအိၣ်တၢ်ခဲလၢာ်ဘၣ်လီၤဘၣ်စးလီၤ ပအိၣ်လၢလွံၢ်ဂၤလီၤ ပလံၤမုၣ်ခံဂၤဒီး ယဖိမုၣ်တဂၤဒီးယၤတဂၤ အဝဲန့ၣ်မ့ၢ်ကစၢ်ယွၤအဘျုးတၢ်ဆိၣ်ဂ့ၤ ဆိကတၢၢ်န့ၣ် မ့ၢ်ကစၢ်ယွၤအဘျုးတၢ်ဆိၣ်ဂ့ၤလီၤ. မ့ၢ်တၢ်အုၣ်သးန့ၣ် ဒ်ယတဲတ့ၢ်မုၢ်က အဆိကတၢၢ်န့ၣ် မ့ၢ်ဒၣ်တၢ်စံးဘျုးစံးဖှိၣ်ကစၢ်ယွၤအဘျုးအဖှိၣ် ဒီး ခံဘီတဘီန့ၣ်မ့ၢ်ဒၣ် တၢ်လဲၤခီဖျိတၢ်ဒုးတၢ်ယၤ, သၢဘီတဘီန့ၣ်မ့ၢ်ဒၣ် တၢ်လဲၤခီဖျိတၢ်ကွၢ်ဆၢၣ်မဲာ်တၢ်ဆူးတၢ်ဆါ, ကဟဲဝဲတဘီတဘီလၢတၢ်အုၣ်သးအဂ့ၢ်စ့ၢ်ကီးန့ၣ်လီၤ. တၢ်လဲၤခီဖျိတၢ်ဒုးတၢ်ယၤ ပှၤတနီၤနီၤန့ၣ် ကလဲၤခီဖျိတၢ်ဒုးတၢ်ယၤ ကအါဒိၣ်န့ၢ်ယၤ ကဘၣ်ကွၢ်ဆၢၣ်မဲာ်အါဒိၣ်ယၤန့ၣ် ကအိၣ်သ့ၣ်သ့ၣ်လီၤ. ယဲယၤန့ၣ် ယဘၣ်လဲၤကွၢ်ဆၢၣ်မဲာ်တၢ်ဒုးတၢ်ယၤန့ၣ် ယကတဲအီၤလၢယအိၣ်လၢထံတလိာ်အခါတပတီၢ်, ဒီးယအိၣ်လၢဒိဒိၣ်အခါတပတီၢ်, ယအိၣ်လၢထံတလိာ်အခါန့ၣ် ပဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤ အန့ၣ် ဘၣ်မနုၤလဲၣ်န့ၣ် ပဟံၣ်န့ၣ်အိၣ်ဘူးဒီးသုးရူလီၤ ပအိၣ်ဒ်အံၤဒီး လၢကယံၤန့ၣ် ပှၤပာ်ဆဲးကၢအလီၢ်တစဲး အိၣ်ဘူးလီၤ, အိၣ်ဘူးဖဲန့ၣ်လီၤ, အိၣ်ဘူးဖဲန့ၣ်လီၤ. ဒီး နဘၣ်ပျံၤဘၣ်ဖုးတၢ်လီၤ. ဒီးတနံၤန့ၣ် ယဲယဝဲၢ်အီၤန့ၣ် ပဒီပုၢ်ဝဲၢ်အိၣ်လွံၢ်ဂၤလီၤ, အပိာ်မုၣ်လွံၢ်ဂၤစလၢာ်လီၤ. ဒီး အပိာ်မုၣ်အနံၤတဂၤန့ၣ် အဝဲထီၣ်ပှၢ်လၢသခိးပှၢ်ဒီးက့ၤအိၣ်လၢသခိးပှၢ်, ဘၣ်ပအိၣ်တ့ၢ် ဒီပုၢ်ဝဲၢ်သၢဂၤ, ယဝဲၢ်အဒိၣ်ကတၢၢ်တဂၤန့ၣ် အဝဲဟးတသ့ဘၣ်. အဝဲဘၣ်ဟးဘၣ်တွံၢ်လၢအခံလီၤန့ၣ်, ခီဖျိလၢအဖိသၣ်ခါန့ၣ် ပှၤဆဲးကမၣ်န့ၢ်အီၤကသံၣ်အဃိသတးဒီး အတၢ်ကဲထီၣ်သးဒ်န့ၣ်, တနံၤန့ၣ် အဝဲတဲပှၤဒ် တဲ ပဒီပုၢ်ဝဲၢ်ခံဂၤတဲဒီး ပကခူၣ်တၢ်ပူၤလၢဟံၣ်ဖးလာ်ဒီး ပကခူၣ်တၢ်ပူၤလၢဟံၣ်ဖးလာ် ဒီး ဒီးဖးလၢ်ဒီး ဒီးအဝဲတဲပှၤဒီး ပတညီအီၤဘၣ် ပဒိကနၣ်ပဝဲၢ်အကလုၢ်လီၤ. ပဝဲၢ်မ့ၢ်တဲပှၤတၢ်န့ၣ် ပဒိကနၣ်အကလုၢ် ဒီးယတဲလၢပဒိကနၣ်အကလုၢ်န့ၣ် အနံၤတခီန့ၣ် ပတဒိကနၣ်အကလုၢ်ဘၣ် ပခံဂၤန့ၣ် ပှၤကညီလဲၤဂုာ်ထူန့ၣ် ပှၤဂုာ်ထူဒီး ပှၤထူန့ၢ်ပသံလီၤ. ပှၤကညီလဲၤဂုာ်ထူဒီး ပှၤထူန့ၢ် ပှၤဟဲက့ၤ ပှၤဆါအီၣ်ပသ့ၣ် တၢ်လၢကဲအီၤလၢစ့ဒါလီၤ ပအီၣ်ပသံလီၤ. ဒီးပဝဲန့ၣ် ပအဲၣ်ဒိးလဲၤဂုာ်အီၤန့ၣ် ပအဲၣ်ဒိးလဲၤဂုာ်ထူ ဒီးပဝဲၢ်ယၤန့ၣ်တအဲၣ်ဘၣ် တဲတဘၣ်လဲၤဂုာ်တဂ့ၤဒီး ပှၤတနီၤလဲၤဂုာ်ထူန့ၣ် ဖဲန့ၣ်အဆၢကတီၢ်န့ၣ် အိၣ်ဒၣ်လၢပှၤခူၣ်အီၤလီၤ စဲးအိၣ်ဒၣ်အိၣ်တအိၣ်ဘၣ် ပှၤခူၣ်ခူၣ်ခူၣ်အီၤဝဲ ထူမ့ၢ်န့ၣ်ဝဲ ပှၤကလဲၤအီၤ ပှၤကလဲၤအီၤဝဲ ပှၤဒီထီဃာ်အီၤဒ်န့ၣ် ဒီထီမ့ၢ်တမၤ ပှၤလီၤတလီၤန့ၣ်သံဝဲန့ၣ် တလိၣ်ပှၤခူၣ်လီၤနၤ တနီၤနီၤန့ၣ် တၢ်ညၣ်ဂိၤအီၣ်သံလီၤ. ဘျီ အဝဲတဲပှၤလၢ တဘၣ်လဲၤတဂ့ၤနီၤဒီး သုလဲၤန့ၣ်န့ၣ် သုထူအီၤန့ၣ် သုတၢ်ကန့ၢ်လၢတစဲးလီၤ. သုကူစါသုသးန့ၣ် သုတၢ်ကလုၢ်အါန့ၣ် သုတၢ်န့ၢ်ဒံးဒီး နာ်က့ တၢ်တဘျီန့ၣ် ပတကနၣ်အကလုၢ်ဘၣ်. ပတကနၣ်အကလုၢ်ဝဲ ပလဲၤ ပတဲပသးလဲၤစၢ်ကွၢ်လီၤန့ၣ် တမ့ၢ်လၢပသးလဲၤတီၡီဘၣ်. ပလဲၤလၢတသီဖိလီၤ. ဒီးပလဲၤခူၣ်န့ၣ် ပတၢ်န့ၢ်ဝဲဒၣ် 52 ဘး. ဖဲန့ၣ်အခါ 52 ဘးဒီးအဖိတၢ်န့ၣ်နီၤ အိၣ်ဒီးအပှ့ၤအကလံၤစ့ၢ်ကီးလီၤ. ယသ့ၣ်ညါလၢပတဒိကနၣ်အကလုၢ်န့ၣ် အိၣ်လၢတၢ်တဘျီလီၤ. မ့မ့ၢ်အဂၤန့ၣ် ပဒိကနၣ် ပလဲၤလၢတသီလီၤန့ၣ် ပလဲၤလၢတသီလီၤ ပအဲၣ်ဒိးလဲၤကွၢ်ကီစါမ့ၢ်စါ ဒီးလီၤခံဘီ ပဒိကနၣ်အကလုၢ်ထီၣ်လီၤ. ဒီးအဝဲတဲ ပကခူၣ်တၢ်ပူၤဒီး လၢစံးပာ်လီၤ ဒီးပခူၣ် အဝဲန့ၣ် မ့ၢ်တဲနၤလၢခူၣ်ဒ်အံၤ ခူၣ်ဒ်န့ၣ် နဘၣ်ခူၣ် ဒီးအဝဲနာ်က့န့ၣ် နတဲလီၤ န့ၣ် ဟးဝဲတသ့ဘၣ်သနာ်က့န့ၣ် လၢအသ့န့ၣ် မၤစၢၤနၤလီၤ ခူၣ်စၢၤနၤလီၤ. ဒီးပခူၣ်တၢ်ပူၤ ပခူၣ်တၢ်ပူၤ တၢ်ပူၤတပူၤန့ၣ် နဘၣ်ခူၣ်ပသ့အီၤသၢသီညါ ဒီးပဝဲသၢဂၤန့ၣ်ခူၣ်အီၤသၢသီ သၢသီဝံၤဘၣ်ဒီး အဝဲတဲဒၣ်ဒ် တနၤညါအံၤန့ၣ်ဒီး မ့ၢ်တၢ်မနုၤ အဝဲန့ၣ်ယကနၣ်လၢကစၢ်ယွၤန့ၣ် ကထီၣ်ဘၣ်အသးလီၤနီၤ. ကစၢ်ယွၤကထီၣ်ဘၣ်အသးလီၤ. ယနာ်ဒ်န့ၣ် တဲဒၣ်ဒ် တနၤညါန့ၣ် ပကဟဲမံလၢ တၢ်ပူၤခိၣ် တၢ်ပူၤအခိၣ်ဒူလီၤဒီး တဲထီၣ်ဃာ်ဒၣ် ပတဲထီၣ်ဃာ်သ့ၣ်အိၣ်ဒီး ပကဟဲမံဖဲန့ၣ်လီၤ. ဒီး ပဟဲမံနီၤ ပဟဲမံဒီးပဘါသကိးယွၤ ပမံသကိး ဒီး အန့ၣ် ယယၤန့ၣ် ယတဲဒ်အံၤဒီး ဟ့ၣ်အံၤ မံဝဲလၢတၢ်ပူၤခိၣ်ဒူခါန့ၣ် တၢ်ဃၢ်ဒီးအ့ၣ်ပသံလီၤ. ဒီးတၢ်သူၣ်တဆၢန့ၣ်က့ဟဲအ့ၣ်ပသံလီၤယၤလီၤ. အဃိသတးန့ၣ် ဘၣ်က့ၤထီၣ်မံလၢဟံၣ်ဖိခိၣ်လၢအသး ဝဲယက့ၤထီၣ်မံလၢဟံၣ်ဖိခိၣ်န့ၣ် ယတမံလၢယလီၢ်ဘၣ်. ယဟးမံလၢသဆၣ်ကျါဒၣ် ဘျီ အိၣ်တတီဒိၣ်ဒိၣ်လီၤ. အိၣ်တတီဒိၣ်ဒိၣ်ဘီ ကျိသီၣ်လီၤ. ကျိဖးဒိၣ်သီၣ် အိၣ်လၢဟံၣ်ကပိာ်ကပၤ ပဟံၣ်ကပၤလီၤ. ပဟံၣ်ကပၤလီၤ အန့ၣ် ဝးဘီခီၣ်ထံး ကျိသီၣ် ဆိၣ်တၢ်တနီၤဆိၣ်တၢ် အန့ၣ် ဝဲဘီ ဘီထဲန့ၣ်ဘီ ယကဆၢထၢၣ် ယကဆၢထၢၣ်ဘီ ယဘၣ် ယဆ့ၣ်နီၤစ့စါဒီး ယဘၣ်စ့စါဒီး မ့ၢ်ယကျဲခါအိၣ်ဖဲလဲၣ် ယမံအတမ့ၢ်ဒီး ယမံအလီၢ်ဘီ ပှၤလဲၤလီၤကျဲဒ် ယဘၣ်ဂဲၤဆၢထၢၣ်စ့စါဒီးတတီၤမး ယလဲၤလီၤက့ၤလၢတၢ်ပူၤကိး ဘီပအိၣ်လၢတၢ်ပူၤ ဒီး တၢ်ဂ့ၢ်အီၤန့ၣ်ဟဲအသးဒ်အံၤ ပသဝီသးပှၢ်တဂၤန့ၣ် အဝဲ ပယီၤသုး ပယီၤသုးဖိတဂၤန့ၣ် အတၢ်ဟဲတဲအီၤ အတၢ်ဟဲတဲအီၤလၢ သးသးဟ့ၣ်လီၤသးသးလၢပှၤကညီတကပၤ အဃိသတးကျဲၤန့ၢ်သး အဝဲန့ၣ်နာ်ဝဲဒၣ်နီၤ နာ်ဝဲလီၤတံၢ်လီၤဆဲး လၢန့ၣ်အပယီၤတဂၤန့ၣ် မ့တမ့ၢ်မး လၢဟဲလၢတၢ်မ့ၢ်တၢ်တီန့ၣ် ဟဲလီလၢတၢ်လီၤ. ဟဲလီလၢတၢ်လၢန့ၣ်န့ၣ် အဝဲန့ၣ်နာ်ဝဲပယီၤသုးဖိတဂၤန့ၣ်ဒီး မၢလီၤဝဲဒၣ်လၢပှၤကညီတကပၤန့ၣ် လၢမ့ၢ်ဟဲစိာ်အီၤန့ၣ် လၢပယီၤသုးဖိဂၤန့ၣ်ဟဲ ဟဲလၢအလီၢ်ခံအီၤန့ၣ် လၢယွၤကလးစံးဘျုးသးန့ၣ် အခ့အပှၤယဲဟဲပိာ်အခံပီ ဘျီန့ၣ် ဟဲတုၤတဘျီဃီန့ၣ် ဖီၣ်တံၢ်ဃာ်ဒၣ်သဝီသးပှၢ်တဂၤဒီး ဖဲန့ၣ်ဘီခးလီၤအသးတကူၣ်သ့ၣ် တတီၤဒိၣ်ဒိၣ်ဂီၤန့ၣ် မၤသံကွံာ်ဝဲဒၣ်သဝီသးပှၢ်တဂၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်လဲၤခီဖျိလၢတၢ်ဒုးတၢ်ယၤအပူၤ ဒီးလၢအဂၤတမံၤအီၤန့ၣ် ယဲယၤန့ၣ် ယတနၢ်ဟူဘၣ်ဒီး တၢ်ပှၤထီၣ်တၢ်ဒုးနီတဘျီဘၣ်နာ်က့ အဆိကတၢၢ် ဆိကတၢၢ်နၢ်ဟူဘၣ်တၢ်ပှၤထီၣ်စခါန့ၣ် ပှၤထီၣ်စခါ ဒီး ယဲပှၤန့ၣ် ခီဖျိလၢယဝဲၢ်န့ၣ် အဝဲဟးဝဲတသ့အဃိသတးန့ၣ် ပှၤဟဲတဲဆိပှၤန့ၣ် ပှၤဟဲတဲဆိပှၤတဲ ကိးပဒၢ ဟဲသးဝံၣ်ဆၢဂ့ၤဆၢဝါတၢ်မ့ၢ်ဝံၤန့ၣ် ပ ပှၤကထီၣ်စခါလီၤအဃိသတးန့ၣ် ပလီၢ်သုသး မ့ၢ်သ့န့ၣ်မ့ၢ်လၢတၢ်ပူၤနီၤ. ဒီးဖဲန့ၣ်ဒံးဝဲ သးဝံၣ်တၢ် ပှၤပဒိၣ်သးဝံၣ်တၢ်ဝံၣ်သ့ ဂ့ၤဘၣ် ပမံလၢတၢ်ပူၤလီၤ. ပှၤတဲဆိပှၤအဃိသတး ပမံတၢ်ပူၤလီၤ. ပမံတၢ်ပူၤဒီးယမံ ယမံမံမံဒီးတၢ်ခါဒီး 4 နၣ်ရံၣ်ဒိၣ်အံၤဒီး သ့ဟဲခးလၢတၢ်န့ၣ် 5 နၣ်ရံၣ်ဝံသးဘၣ်ဟီဒီး ပှၤယတဲဆၢဒီး မ့ၢ်မးဧၢ, တၢ်တကျါတဲသးကဟဲခးတၢ်န့ၣ် တမ့ၢ်လၢကဟဲခးလၢတၢ်လဲၤပျၢ်လဲၣ်. ယသးယက့ၤဒီး ဘီအဝဲတဲ ပှၤသးဟဲခးတၢ်န့ၣ် ပှၤကဟဲခးတၢ်လီၤ. ဃါယၤ ဘျီထဲန့ၣ်ဝဲယဘၣ် ယကမံနီၢ်အိၣ်, ယမံနီၢ်မံနီၢ် ယနၢ်လီၤတဘျီဃီ ပနၢ်ဆဲးထူညါဘျီန့ၣ် ဟဲထီၣ်ဝဲအစခါ, ဟဲထီၣ်ဝဲဒၣ်ပယီၤစခါဒီး မၤဝဲန့ၣ် ဒွဲၣ်အူကွံာ်ဝဲဒၣ်, ဒီးလၢကစၢ်ယွၤတၢ်ဆိၣ်ဂ့ၤအဃိသတးန့ၣ် လၢကစၢ်ယွၤစိကမီၤတၢ်ထုကဖၣ် စိကမီၤပဘါထုကဖၣ်အဃိသတးန့ၣ် ကစၢ်ယွၤန့ၣ် တလဲၤသဒၣ်ပှၤဘၣ်မး, ပတၢ်ဘၣ်ဒိဘၣ်ထံးတအိၣ်ဘၣ်. အဃိဒီးစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးလၢ တၢ်လဲၤခီဖျိတၢ်ဒုးတၢ်ယၤသ့ၣ်တဖၣ်စ့ၢ်ကီးလီၤ. ဒ်န့ၣ်အသိးခဲအံၤ ပကက့ၤကဒီးလၢစုဒိဒိၣ်တကပၤနီၤ, ပက့ၤဒီးစုဒိဒိၣ်တကပၤန့ၣ် ခဲန့ၣ် ပမ့ၢ်တဲန့ၣ် ဒိဒိၣ်န့ၣ် ဆံးတၢ်လီၤ. ပယီၤသုးဖိအိၣ်, ပယီၤသုးဖိအိၣ်, ဒီး ဒိဒိၣ်ကၠံစ့လၢာ်ဒိၣ်, ခဲန့ၣ်ပဘၣ်အိၣ်လၢဆံးတၢ်အဒိၣ်ကတၢၢ်ဒုး ဒိဒိၣ်လီၤ. အဝဲသ့ၣ်ဟဲအိၣ်ဝဲဒၣ် ပယီၤသုးဖိဟဲအိၣ်ဒီး သုးခိၣ်န့ၣ်အိၣ်န့ၣ် ပယီၤဒိၣ်မးလီၤ. သုးခိၣ်သုးနၢ်ဟဲန့ၣ် လဲၤဘါသကိးယွၤဒီးပှၤ စံးဘျုးဘၣ်အီၤဒိၣ်မးလၢဟဲအိၣ်, ဟဲအိၣ်ဒီးပှၤနာ်က့ဒီး တမၤကီမၤခဲဝဲဘၣ်, ရ့လိာ်မုာ်လိာ်သး ဘၣ်ဘျီးဘၣ်ဒါလီၤ. ဘၣ်ဆၣ်က့ဒီး အဝဲသ့ၣ်အိၣ်ဝဲယံာ်ယံာ်ဝဲဒီး လၢနံၣ်တဆၢနာ်က့ မၤဝဲဒ်လဲၣ်န့ၣ် မၤထီၣ်ဝဲဒၣ် drone, ကွံာ်လီၤဝဲဒၣ် drone လီၤ. ကွံာ်လီၤ drone ဒီး ကွံာ်လီၤ drone န့ၣ် အညါတဂၤန့ၣ် အတၢ်တဲအဖိခွါအံၤ drone လၢအံၤလၢ ကဲကဲအီၤနီၤဒီး အမိၢ်လဲၤမသံဘူး drone လၢဘဲလိာ်အသးလဲၤမသံဘူးဒီး ဒ်ယဲနာ်က့ drone ဟဲန့ၣ် ယတီၢ်တဘၣ်အီၤ, ပတဲသီၣ်ဝူ ဒ်လဲၣ်တသ့ၣ်ညါ, ဒီး အန့ၣ် ပယီၤသုးဖိယဲန့ၣ် ဒ်သိးပှၤတဲအီၤသိးန့ၣ်မၤဝဲဒၣ်လီၤ. လၢယဟံၣ်ဒ်တအိၣ်ဘၣ်, အိၣ်လၢယဟံၣ်ကပိာ်ကပၤ ယဟံၣ်မဲာ်ညါအိၣ် ယဟံၣ်လီၢ်ခံအိၣ် ပယီၤသုးဖိလၢပှၤအဟံၣ်ယဲန့ၣ် အိၣ်မ့မ့ၢ်ပဟံၣ်အီၤတဟဲအိၣ်ဝဲဘၣ်. ဒီး လီၤ အန့ၣ်တခီန့ၣ် ပအိၣ်ဒီးအဝဲသ့ၣ်ယဲလဲၤဘါယွၤ, သုးခိၣ်န့ၣ်က့ၤလဲၤဘါယွၤလီၤ. လဲၤဘါယွၤဘီ drone လီၤပသ့ဘီ သုးခိၣ်န့ၣ်ဟဲက့ၤဃ့ၢ်လီၤ. မ့မ့ၢ်ပှၤဘါယွၤဆဲဒီးဘါယွၤလီၤန့ၣ်, မ့မ့ၢ်အဝဲသ့ၣ်ဟဲန့ၣ် အသုးခိၣ်ဒီးအပှၤတဂၤန့ၣ် ဟဲက့ၤဃ့ၢ်လီၤက့ၤဝဲဒၣ်, ဟဲက့ၤဃ့ၢ်လီၤက့ၤဝဲ ဖဲန့ၣ်အတၢ်ဘၣ်ဒိဝဲဒၣ် သုးခိၣ်ဖိတဂၤ, မ်ဘၣ်ဒိလၢအက့အခီဖိလီၤ. ဒီးဖဲန့ၣ် ယဲဝဲန့ၣ် ယဲယၤန့ၣ် ယအိၣ်တဆူၣ်ဘၣ်မး, ယအိၣ်တဆူၣ်ဒီး ယလဲၤ ယဃ့ၢ်အိၣ်ပသ့လၢ အန့ၣ်ဝဲပာ်ဆဲးကၢးအလီၢ်, ယပာ်ဆဲးကၢးအလီၢ်ဝဲအိၣ်တတီၤဘီ သရၣ်န့ၣ်က့ၤဟဲက့ၤတုၤဝဲတဲနပျံၤတၢ်, ဟဲက့ၤဖီၣ်ဃာ်ယသး ယတဲ ယတပျံၤတၢ်ဘၣ်, ယတပျံၤတၢ်ဘၣ်, ယတဲဒ်န့ၣ်လီၤ. အန့ၣ်တဘျီ အီၤဒီး drone လၢဘံ drone လၢဘံ, ဘီ ယၤဒီး ယဖိမုၣ်, ယဖိမုၣ်လၢပှၤအံၤခဲခဲ ပလဲၤဃ့ၢ်အိၣ်ပလဲၤဒံး ပလဲၤဃ့ၢ်, ပှၤကညီကလဲၤဃ့ၢ်အိၣ်ဝဲတၢ်ပူၤဧါသ့ၣ်, ဝဲပှၤပလဲၤဃ့ၢ်အိၣ်လၢကတ့ၢ်ဖးလၢ်, ပလဲၤဃ့ၢ်အိၣ်လၢကတ့ၢ်ဖးလၢ် ဒီပုၢ်ဝဲၢ်ခံဂၤ တဘျီဘျီဒီး ပလဲၤဃ့ၢ်အိၣ်လၢကတ့ၢ်အဖးလၢ်, ခံဘျီဘျီဒီး ပလဲၤဃ့ၢ်အိၣ်ကတ့ၢ်အဖးလၢ်, ဒီးပသ့ၣ်ညါလၢကစၢ်ယွၤအတၢ်ဆိၣ်ဂ့ၤလီၤ. လၢတၢ်ထုကဖၣ်ဒီး ပဘၣ်ထုကဖၣ် လၢဂီၤလၢဟါဒီး လၢကစၢ်ယွၤတၢ်ဆိၣ်ဂ့ၤအဃိသတးန့ၣ် တၢ်တဘၣ်အီၤဘၣ်, နအိၣ်ကတ့ၢ်အဖးလၢ် မ့ၢ်သးဟဲလီၤစါမ့ၢ်ဒ်အီၤ, ပတဲအဂ့ၢ်က့ၤတဘၣ်လၢၤဘၣ်, ဘၣ်ဆၣ်က့ကစၢ်ယွၤဆှၢပှၤမး, လီၤဒ်လီၤမး လီၤလၢပဟံၣ်လီၢ်ခံ တဖျၢၣ် ယံၤအီၤတစဲးဒီး အက့အခီဒ်ဟဲဖျိးဝဲန့ၣ်တုၤလၢဟံၣ်အိၣ်ပူၤ, နာ်က့ဒီးတဘၣ်ဒိဘၣ်ထံးပှၤဘၣ်အဃိဒီး စံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးလီၤ. ဒ်န့ၣ်အသိးန့ၣ် ဟဲလီၤကဒီး ဘီ drone တခါန့ၣ် ခးမးခးလီၤ. အန့ၣ်လီၤတဘျီ ဘၣ်ဝဲဒၣ်လၢ ပဖိဒိၣ် ပလံၤမး လူၤလၢလံၤခံဂၤ ဒီးဖိဒိၣ်ခွါတဂၤ ဒီးအက့အခီဘၣ်အီၤ မ့မ့ၢ်လၢအတၢ်အဆံးဖိတဂၤန့ၣ် အတၢ်ဘၣ်အီၤဖးဒိၣ် ဒီးဟဲလၢတီအူဒံး ဒီးလဲၤတုၤလၢဝ့ၢ်တကူၣ်ဒံး ဒီးခဲအံၤလၢကစၢ်တၢ်ဆိၣ်ဂ့ၤအဃိသတး အိၣ်ဆူၣ်အိၣ်ချ့ထီၣ်က့ၤလံ. ဒီးလီၤကဒီးဝဲဒၣ်အသီတဖျၢၣ်န့ၣ် လီၤဝဲဒၣ်လၢ ပယီၤမုၣ်အဟံၣ်, ပယီၤမုၣ်အဟံၣ်ဘီ ပယီၤမုၣ်ဂၤန့ၣ် သံလီၤတဘျီဃီ, ဒီးအက့အခီဟဲန့ၣ် အဘၣ်ဝဲဒၣ် ဘၣ်ဒိဘၣ်ထံးခံဂၤ, ဒီးကစၢ်ယွၤဘျုးအဖှိၣ်လီၤ. သ့ၣ်ညါလၢ မ့ၢ်ယွၤဘျုးအဖှိၣ် အသးတတူာ်ဘၣ်ဒီး ပတတုၤလၢတၢ်ဟးဂူာ်ဟးဂီၤဘၣ်. ကစၢ်ယွၤဆှၢပှၤ ပမ့ၢ်လဲၤခီဖျိဘၣ်တၢ်ကွၢ်ဆၢၣ်မဲာ် တၢ်ဒုးတၢ်ယၤသ့ၣ်တဖၣ် ဒ်အံၤဒ်နံၤသနာ်က့ဒီး ကစၢ်ယွၤ တဒုးတုၤပှၤလၢတဟးဂီၤဘၣ်. မ့မ့ၢ်ယသရၣ်န့ၣ် နတဲအီၤလၢ ခဲအံၤန့ၣ် လၢသဝီပူၤန့ၣ် ပှၤအိၣ်တ့ၢ်ဒၣ် လၢပှၤဖျဲးပှၤဆှါဖိ လၢယတဂၤလၢနတဂၤလီၤ. ပှၤအိၣ်တဘူၣ်လၢၤဘၣ် drone လီၤအါအါဝဲ. ယသရၣ်န့ၣ် အဝဲတဲဝဲဒၣ်ဒီး သးဝဲဒ်သးဃ့တၢ်အၢၣ်လီၤလၢကစၢ်ယွၤလၢတၢ်ပနီၣ်, မ့ၢ်ဟ့ၣ်သးတၢ်ပနီၣ်အဝဲန့ၣ် မၤသးသးဃ့လီၤ. မ့ၢ်တဟ့ၣ်သးန့ၣ် သးတဃ့ဘၣ်. သးလဲၤဘါယွၤလၢကၠိပူၤန့ၣ် ပှၤမ့ၢ်တအိၣ်နီတဂၤန့ၣ် သးမ့ၢ်အိၣ်တဂၤန့ၣ် သးဘါယွၤတဂၤလီၤ. မၤကလၢလါနိၣ်ဝ့ဘၢၣ် 1 တနွံန့ၣ် မ့ၢ်ဝဲဒၣ် တၢ်အိၣ်ဖှိၣ်တၢ်သးဆိတၢ်စံးဘျုးလီၤ. ဒီးဖဲန့ၣ်အခါန့ၣ် ဘၣ်လၢပှၤဃ့ၢ်ထီၣ်ဃ့ၢ်လီၤဒီး လီၢ်ခံတနွံဘၣ်တဲဝဲ သးလဲၤဘါယွၤတၢ်သးဆိတၢ်စံးဘျုးလီၤ. ပှၤမ့ၢ်တအိၣ်နာ်က့န့ၣ် သးလဲၤဘါယွၤတဂၤလီၤ. ဒီးသးဖီအီၣ်သးပဒဲ, အပဒဲ ဘုၣ်ဝဲအပဒဲ, သးကလဲၤမၤ တၢ်သးဆိတၢ်စံးဘျုးကစၢ်ယွၤလီၤ. ယတဲအီၤ တဘျီဘျီန့ၣ်မး ကျိမ့ၢ်သီၣ်န့ၣ် မ့ၢ်လီၤလၢနဖီခိၣ်တဘျီဃီ, ဒီးနမ့ၢ်သံဒိၣ်တဘျီဃီန့ၣ် ကိညၣ်န့ၣ် နတတူၢ်ဘၣ်ဘၣ်န့ၣ်, ခဲအံၤန့ၣ် အကျံအခီယဟးဘၣ်န့ၣ် ပှၤတနီၤနီၤအခီၣ်တူာ်, ပှၤတနီၤနီၤအစုတူာ် ဒ်န့ၣ်စ့ၢ်မ့ၢ်အိၣ်မး, လၢအဝဲတဲဒၣ်, ဒီးတၢ် အကတီၢ်မ့ၢ်တုၤလၢနဘၣ်တူၢ်တၢ်အဝဲန့ၣ် နဘၣ်တူၢ်လီၤ, နဘၣ်တူၢ်လီၤ. အဝဲပာ်သးဂၢၢ်ဂၢၢ်ဒ်န့ၣ်စ့ၢ်မ့ၢ်, တဲဒၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲနာ်က့ ဘၣ်လဲၤခီဖျိ ဘၣ်ကွၢ်ဆၢၣ်မဲာ် ဘၣ်တူၢ်တၢ်လီၤ. အဃိသတးန့ၣ် အကတီၢ်မ့ၢ်ဘၣ်လၢဘၣ်တူၢ် လၢတူၢ်ဂ့ၤသံဂ့ၤတဘျီဃီနာ်က့န့ၣ် ဘၣ်တူၢ်လဲၤခီဖျိလီၤန့ၣ်, အဃိသတးဒီး ယစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢတၢ်လဲၤခီဖျိ တၢ်ကွၢ်ဆၢၣ်မဲာ် တၢ်ဒုးတၢ်ယၤသ့ၣ်တဖၣ် မ့ၢ်အိၣ်အလွဲၢ်ဒ်လဲၣ်ဒ်လဲၣ်သနာ်က့ဒီး ကစၢ်ယွၤအတၢ်ဆိၣ်ဂ့ၤအဃိသတးန့ၣ် ပတတုၤလၢတၢ်ဟးဂူာ်ဟးဂီၤဘၣ်န့ၣ်လီၤ. ဒီတဘျီန့ၣ် သၢဘီတဘီအကတၢၢ်တဘျီလီၤ မ့ၢ်ဒၣ် တၢ်ဆူးတၢ်ဆါတၢ်လဲၤခီဖျိလီၤ. တၢ်ဆူးတၢ်ဆါတၢ်လဲၤခီဖျိ ဒီး ယၤန့ၣ် ယတဆါက့ၤဆီဘၣ်, ယၤန့ၣ် ယတဆါက့ၤဆီဘၣ်. တဘျီညါယဆါပသံးခဲန့ၣ် တံာ်တာ်ပသံ, တံာ်တာ်ပသံသညါ 3 လါ, ဖဲမပာ်တလါဆိ 4 လါ, ဒီး ယဘၣ်ကွၢ်ဆၢၣ်မဲာ်သံတၢ်ဆူးတၢ်ဆါယံာ်ယံာ်ထၢထၢဒ်န့ၣ်, ဘျီ တဘျီဘျီနာ်က့ ယဘါထုကဖၣ်ကစၢ်ယွၤ, မ့ၢ်ဘၣ်နသးလၢနကကိးက့ၤယၤန့ၣ် ကိးက့ၤအီၤ, ဒီးမ့ၢ်ဘၣ်ဒ်နသးလၢနကပာ်မူယၤဒီး ယကမူဒံးလီၤ. နာ်က့န့ၣ် ယဃ့ဘါထုကဖၣ်ကစၢ်ယွၤဧၢ, မ့ၢ်သံအီၤန့ၣ် ပာ်မူဒံးအီၤယၤ, ယအဲၣ်ဒိးထံၣ်ဘၣ်ဒံး ဖိမုၣ်ဖိခွါသ့ၣ်တဖၣ် အိၣ်ဒီးဟံၣ်ဒီးဃီ ဆီထီၣ်ဘၣ်ခရံာ်ဖိဟံၣ်မုၣ်ဃီပၢၤ, ဒ်န့ၣ်အသိးတနီၤဒ်မၤလိမၤဒိးတၢ်ဒီး အဲၣ်ဒိးထံၣ်ဘၣ်စ့ၢ်ကီးဒီးဖျိထီၣ်ဒီးအိၣ်ဒီးတၢ်လၤတၢ်ကပီၤသ့ၣ်တဖၣ်စ့ၢ်ကီးလီၤ. အဃိယဘါထုကဖၣ်ဒ်န့ၣ်လီၤ. မ့ၢ်ဘၣ်နသးန့ၣ်ပာ်မူဒံးယၤဒီး ယကမူဒီးမၤဒ်နတၢ်ဖံးတၢ်မၤဒီးကဲထီၣ်ပှၤအုၣ်အသးလီၤ. ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါလီၤ. လဲၤခီဖျိတၢ်ဆူးတၢ်ဆါ, တၢ်ဆူးတၢ်ဆါသ့ၣ်တဖၣ် လၢကစၢ်ယွၤတၢ်ဆိၣ်ဂ့ၤအဃိသတးန့ၣ် ဟဲကူစါယါဘျါဘၣ်သး လၢကတီၢ်ဒီးနၣ်ရံၣ်ခဲအံၤ လၢန့ၣ်တၢ်ဂံၢ်တၢ်ဘါလီၤ. ဒီးယတၢ်တဲဘၣ်သုလၢ ယစးထီၣ်လၢ ယတၢ်န့ၣ်စးထီၣ်အသးလၢယလဲၤပှ့ၤယခိၣ်လီၤ. ပှ့ၤယခိၣ်ဒီး ယပှ့ၤယခိၣ်ဒီး တၢ်တနွံန့ၣ် ယခိၣ်သးဃံဆါဒီနွံလီၤ. ဒီးယတဲယခိၣ်ဃံဆါအဃိသတး ယတပှ့ၤဘၣ်ဒီး အဃံးထီၣ်လၢတမုာ်လၢၤဘၣ်အဃိသတး အိၣ်ဘှံးဂၤထီၣ်တခီန့ၣ် မၤသးဒီးမူခိၣ်အၢၣ် ဒီးယတဲ တၢ်ကိၢ်သဝံသ့ၣ်န့ၣ် တၢ်လဲၤပှ့ၤယခိၣ် နပှ့ၤနပှ့ၤခိၣ်ဒီးပှ့ၤအီၤ မၤတကတၢၢ်ဒံးဘၣ် ခိၣ်သးဃံဖျၢၣ်ကစၢ်လီၤ. တၢ်သးမုာ်မၤသးဒ်လဲၣ်မးတသ့ၣ်ညါဘၣ်ဝဲ ဒ်တဲ ယသရၣ်လၢဝဲမၤ ယဖိယဲဒီးတအိၣ် လဲၤအိၣ်လၢလၢၢ်ဒိၣ်ခဲလၢာ် ဒီးလဲၤအိၣ်လၢလၢၢ်ဒိၣ်ဘျီ ယတဲမၤ ဝံၣ်သူၣ်ဃ့က့ၤန့ၣ်ယၤ ဝံၣ်သူၣ်ဃ့က့ၤဝဲကိညၣ်လီၤ ကိညၣ်လီၤက့ၤ ဒီးယဖီအီၣ်တ့ၢ်အီၣ်တၢ်လီၤ ဟးကီလီၤမူခိၣ်စူၤ ဒီးဒုးအီၣ်ထီၣ်ဆၣ်ဆီဆၣ် ကီၢ်ဒ့အီၤဒီးယီၢ်ဃဲထံကတၢၢ်ဧိၤ ကၢၢ်ဒုးကၢၢ်ဘီခိၣ်ကွံာ်န့ၣ် နာ်က့ဒီး တၢ်တနၤဃီန့ၣ် ဝဲစးထီၣ်အသးလီၤ စးထီၣ်အသးလီၤ စးထီၣ်အသးကီၢ်ခုၣ် ကီၢ်ခုၣ် ဒီးမံတန့ၢ်ဘၣ် ယပုၢ် ဒ်ဆိန့ၣ်ဘၣ် ဒ်ပၢ်နါန့ၣ် အဝဲဟဲဆဲးန့ၢ်ယၤကသံၣ်န့ၣ် မၤသးဒ်သိး ယသးန့ၣ်မ့ၢ်တၢ်မိၣ်လဲၤလၢပျၢၤ တၢ်မိၣ်တဂၢၢ်တကျၢၤဒ်န့ၣ်စ့ၢ်ဒီး နာ်က့ဒီးကစၢ်ယွၤတၢ်ဆိၣ်ဂ့ၤလီၤ. အဝဲန့ၣ် ယသးတခါန့ၣ် အဝဲတခါမ့ၢ်ဟဲထီၣ်ဝဲန့ၣ် နသးတခါမ့ၢ်ဟဲထီၣ်ဝဲန့ၣ် နအိၣ်တမုာ်ဘၣ်, နအိၣ်တမုာ်ဘၣ်, နအဲၣ်ဒိးလဲၤလၢအံၤ နအဲၣ်ဒိးဟးလၢန့ၣ်, နသးမ့ၢ်ဂၢၢ်ခါန့ၣ် အဝဲသ့ၣ်မ့ၢ်အဲၣ်ဒိးဖီၣ်တၢ်ဖီၣ်တၢ် မ့ၢ်အဲၣ်ဒိးလဲၤမၤတၢ်လဲၤမၤတၢ် နအိၣ်ဒၣ်န့ၣ်တၢ်လီၤ. မ့မ့ၢ်န့ၣ် တၢ်တခါန့ၣ်မ့ၢ်ဟဲထီၣ်ဝဲန့ၣ် နသးတခါန့ၣ်မၤတၢ်တဂၢၢ်တကျၢၤဘၣ်. တနၤ ယဂီၤခီယဂဲၤဆၢထၢၣ်ဘၣ်, ယတဲ လၢတီထူဘၣ်, ဟဲက့ၤ ဟဲက့ၤမံလၢယကပၤ, ဟဲက့ၤမံလၢယကပၤဖဲန့ၣ် ယဖိမုၣ်အဂဲၤဆၢဖီၣ်တၢ်န့ၣ်, ဒီးယသးခါန့ၣ်တဂၢၢ်ဘၣ် ယစိာ်တံၢ်ပသံအဘ့ၣ် ယစိာ်စိာ်စိာ်ပသံအဘ့ၣ်, ဘၣ်ဝဲကွၢ်တဲ, လၢနစိာ်စိာ်ပသံအဂၤဘ့ၣ်န့ၣ် ဘၣ်မနုၤလဲၣ် နဂ့ၤ တန့ၢ်ဘၣ် ယစိာ်အီၤ ယစိာ်တံၢ်အဘ့ၣ်တုၤလၢ ယစိာ်အီၤလၢစိာ်ဘၣ်, ဘၣ်ယၤတမုာ်ဘၣ်, အန့ၣ်တခီန့ၣ် ကစၢ်ခွါယအိၣ်, ယအိၣ်လၢဒၢကိပူၤ, ယအိၣ်ဒၢကိပူၤဘၣ် မၤသးဒီးယထံၣ်မှံယဝဲၢ်ခံဂၤ, ယဝဲၢ်လၢတခီပှၤတဂၤဒီး ယဝဲၢ်လၢယဖီခိၣ်တဂၤ, ယထံၣ်မှံအီၤ တမ့ၢ်လၢယမံမီၢ်ဘၣ်ဂၤ ယထံၣ်မှံအီၤ အဝဲသ့ၣ်ဟဲအိၣ်လၢယကပၤ ဘၣ်ယသးပၢၢ်လီၤ ယပျံၤပသံတၢ်ဘၣ် ယတအိၣ်လီၤလၢကဒံၣ်ဖီခိၣ်လၢၤဘၣ်, ယတအိၣ်လၢကဒံၣ်ဖီခိၣ် ယဟးထီၣ်ဝံၤလၢတၢ်ချၢဃံ, ယဟးထီၣ်လၢတၢ်ချၢဃံဘၣ် ယပျံၤတၢ်, ဘျီ အဝဲတဘျီဘျီနသးန့ၣ် မ့ၢ်ဂၢၢ်ခါန့ၣ် တဘၣ်တၢ်နီတမံၤဘၣ် အတဂၢၢ်တခါန့ၣ် မ့ၢ်ဟဲထီၣ်ဘၣ်န့ၣ် မၤသးဒီးနပျံၤနဖုးတၢ် နစၢ်မၠီအိၣ်, နာ်က့ လၢကစၢ်ယွၤအဘျုးတၢ်ဆိၣ်ဂ့ၤလီၤ. ကူစါယါဘျါဘၣ်သး လၢကစၢ်ယွၤတၢ်ဆၢဖိသးဒီး ကိညါလီၤဘၣ်တစဲးတစဲး မ့တမ့ၢ်တၢ်အလၢပှဲၤသနာ်က့ဒီး ခီဖျိလၢ ခရံာ်တၢ်အိၣ်ဖှိၣ် ပသရၣ်ဒိၣ်သမါထီ ဒီပုၢ်ဒီဝဲၢ်သ့ၣ်တဖၣ် တၢ်သူၣ်အိၣ်သးအိၣ် မၤဘူၣ်မၤတီၢ် ဒီးဟ့ၣ်ဘျုးဟ့ၣ်ဖှိၣ်ယၤ အဃိသတးန့ၣ် ပသ့ၣ်ညါလၢကစၢ်ယွၤအဘျုးတၢ်ဆိၣ်အဃိသတးန့ၣ် တၢ်ဆူးတၢ်ဆါသ့ၣ်တဖၣ် ကိညါလီၤက့ၤဝဲတစဲးဘၣ်တစဲး အဃိဒီးယစံးဘျုးက့ၤကစၢ်ယွၤအဘျုးအဖှိၣ်န့ၣ်လီၤ. အဃိသတး ယံးရမံယၤ အဆၢဒိၣ် 33 အဆၢဖိ 3 ကူၣ်ထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ, ဒီးတၢ်လီၤလးတဖၣ်လၢနတသ့ၣ်ညါဘၣ်န့ၣ်လီၤ. မ့ၢ်ယွၤအဘျုးအဖှိၣ်မ့ၢ်အသးတတူာ်ဘၣ်ဒီး, သတးဒီးပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်. ပထံၣ်လိာ်ဘၣ်ပသးပှဲၤဒီးတၢ်သူၣ်ခုသးခုလၢကစၢ်ယွၤအဘျုးတၢ်ဆိၣ်ဂ့ၤ, တၢ်ကီတၢ်ခဲ တၢ်လဲၤခီဖျိ တၢ်ဒုးတၢ်ယၤသ့ၣ်တဖၣ် မ့ၢ်အိၣ်ဒ်လဲၣ်ဒ်လဲၣ်သနာ်က့ဒီး, ကစၢ်ယွၤတဒုးတုၤပှၤလၢတၢ်ဟးဂူာ်ဟးဂီၤဘၣ်အဃိသတးဒီး, မုၢ်တဂီၤညါအံၤ မ့ၢ်တၢ်အုၣ်သး ဒီးတၢ်စံးဘျုးက့ၤ ပဆီထံသီတၢ်မၤ ဆီထံသီတၢ်အိၣ်ဖှိၣ် အဝဲသ့ၣ်တဖၣ် ဘါထုကဖၣ်လၢယဂီၢ် တကးဒံးဘၣ်, ဟ့ၣ်စ့ၢ်ကီးတၢ်မၤဘူၣ်မၤတီၢ်လၢယဂီၢ်, အဃိဒီးယစံးဘျုးဘၣ် အဝဲသ့ၣ်တဖၣ်ဆီလၢတၢ်အိၣ်ဖှိၣ်သရၣ်ဒိၣ်ဒီး ကိးဂၤဒဲး ဖိလံၤကိးဂၤဒဲးန့ၣ် မ့ၢ်တၢ်စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးအဝဲယတဲဒၣ်ဝံၤတၢ်အိၣ်ဒံး အန့ၣ် ယလဲၤမၤကွၢ်ယသးန့ၣ်, ယလဲၤမၤကွၢ်ယသးန့ၣ် ကစၢ်ယွၤအဘျုးတၢ်ဆိၣ်ဂ့ၤလီၤ. ယပျံၤပသံတၢ်လီၤဘၣ်အံၤ, ပညီမၤကွၢ်ယၤန့ၣ် ယမၤထဲမ့ၢ်ယတၢ်ဆါမနုၤကအိၣ် တၢ်ဆါမနုၤကအိၣ်ဒီး ယပျံၤပျံၤပသံတဲ, ယဒီးတူၢ်ဘၣ်နီၤ, ယတၢ်ဆါအလီၤပျံၤလီၤဖုးမ့ၢ်အိၣ်န့ၣ် တဘၣ်တဲဘၣ်ယၤတဂ့ၤ, ယတဲအီၤဒ်န့ၣ်, ပှၤအဝဲတဲတၢ်နသးဟဲကူစါနသး နဘၣ်မၤကွၢ်ခဲလၢာ်ခဲဆ့လီၤနီၤ. ဒီးယမၤကွၢ်န့ၣ် တၢ်ဆါတအိၣ်ဘၣ်. ဒီးယစံးဘျုးဘၣ်စ့ၢ်ကီး ယပုၢ်ဒ့မုၣ်သရၣ်မုၣ်အတိစ့ၢ်ကီးလီၤ. အဝဲဟဲအိၣ်သကိးယၤ, အဝဲဟဲအိၣ်သကိးယၤ တဲဒ့မုၣ်, တဲ အန့ၣ် အနီၢ်ဧၢဒီး, အန့ၣ် နဟဲဘၣ်တီၢ်ဖိသးန့ၣ် စံးလိာ်နသးခဲလၢာ်ခဲဆ့, ဒီးအဝဲလဲၤဆှၢယၤလၢဘၣ်ဃးလၢနလီၤတကပၤန့ၣ်, စံး, ယတချုးယသးလဲၤအခါန့ၣ် ယဘါထုကဖၣ်ကစၢ်ယွၤဧၢ, အန့ၣ်မၤစၢၤဘၣ်ယၤဒ်သိး ယတၢ်ဆါ အဒိၣ်အမုၢ်အလီၤပျံၤလီၤဖုးသ့ၣ်တဖၣ် မ့ၢ်တအိၣ်အီၤတဂ့ၤ, ဒီးယဘါယွၤဝံၤဒီးယလဲၤလီၤ. ပလဲၤဒီးပဝဲၢ်ခံဂၤ, ဒီးပလဲၤဒီးပဝဲၢ်ခံဂၤဒီး စံးကွၢ်မၤကွၢ်ဒီး တၢ်ခဲလၢာ်ဘၣ်လီၤဘၣ်စးလီၤန့ၣ်. အဃိဒီး ယစံးဘျုးဘၣ်စ့ၢ်ကီးပ ဒ့မုၣ်သရၣ်မုၣ်အတိလၢအဝဲသူၣ်အိၣ်သးအိၣ်စ့ၢ်ကီးယၤ, ဒီးဆှၢစ့ၢ်ကီးယၤအဃိတၢ်ဘျုးဒိၣ်မးလီၤ. စံးဘျုးဘၣ်ယွၤပှၤဂီၢ်မုၢ်ကိးဂၤဒဲးလၢမုၢ်တဂီၤညါအံၤ, မ်ယွၤအတၢ်ဆိၣ်ဂ့ၤဆိၣ်ဝါ လီၤဘၣ်လၢသုလိၤထူးထူးတီၤတီၤန့ၣ် မ့ၢ်တၢ်စံးဘျုးဘၣ်သုဒီးတၢ်အုၣ်သးလၢမုၢ်တဂီၤညါအံၤန့ၣ်လီၤ. တၢ်ဘျုး